မ့ၢ်တဲဒၣ် ကနၣ်ဝဲတမုာ်ဘၣ်, မၤဝဲစ့နီၣ်မိၢ်စ့နီၣ်ပၢ်, တၢ်လၢပိာ်မုၣ်တကျးန့ၣ် ယတဲနၤ, တဂ့ၤလၢနဟံးလၢနဖိလၢနမါဘၣ်. နမ့ၢ်ဟံးလၢနဖိလၢနမါန့ၣ် မုၢ်တနံၤအကစ့နီၣ်နၤ, အကဘၣ်စးလဲၤလၢနမဲာ်ညါ, မ့မ့ၢ်တၢ်မံၤမံၤန့ၣ် အကဘၣ်စးကဲလၢအဟိးနၢ်ခီၣ်ခရူၣ်, တၢ်လၢပိာ်မုၣ်ကဲဟိးနၢ်ခီၣ်ခရူၣ်န့ၣ် ယတဲဘၣ်နၤ, နတၢ်လဲၤထီၣ်လဲၤထီတအိၣ်ဘၣ်. တၢ်အိၣ်မူလၢနဂီၢ်န့ၣ် အတအိၣ်ဘၣ်. ပိာ်မုၣ်အိၣ်ဒံးဝဲတမံၤ, တဂ့ၤလၢဟံးလၢဖိလၢမါဘၣ်. ပိာ်မုၣ်လၢအစံၣ်ဖိစံၣ်ဝါအါ, နဆိကမိၣ်ပိာ်မုၣ်လၢအစံၣ်ဖိစံၣ်ဝါအါ, လၢအဖးဘၣ်ပိာ်ခွါအါ, နဆိကမိၣ်စးလၢနမ့ၢ်အဲၣ်န့ၣ် အကဂ့ၤထီၣ်က့ၤ, အစူၢ်ကဂ့ၤ အစးကဂ့ၤ. အတမ့ၢ်ဘၣ်. တၢ်လၢပိာ်မုၣ်တကျးန့ၣ် တုၤလၢနအဲၣ်ဘၣ်အီၤဘျီဃီန့ၣ် မ့မ့ၢ်တၢ်မံၤမံၤန့ၣ် အတၢ်ဆိကမိၣ်တအိၣ်လၢၤဘၣ်. အကလဲၤန့ၣ် အကလဲၤလီၤ. နစးအိၣ်နာ်က့ အဒိးနာ်က့ဖဲလဲၣ်ဒိၣ်န့ၣ်, တုၤလၢအကလဲၤဘျီဃီန့ၣ် အကလဲၤလီၤ. တၢ်မ့မ့ၢ်ထံန့ၣ် ယွၤလၢအမဲာ်ညါန့ၣ် ဟဲက့ၤယွၤခိၣ်ခံန့ၣ်ကီ, တုၤလၢယွၤန့ၣ်ယွၤလီၤ. နဆိကမိၣ်စးဒုး အဖးဘၣ်ပိာ်ခွါအါ ကကဲထီၣ်က့ၤလၢပှၤဂ့ၤ, တမ့ၢ်ဘၣ်. ယတဲနၤ ပိာ်မုၣ်တကျးန့ၣ် တဂ့ၤလၢနဟံးလၢနဖိလၢနမါဘၣ်. တၢ်လၢနကၢထီၣ်လၢပိာ်ခွါန့ၣ် နမ့ၢ်တၢၤကွံာ်နမါ, ပတဲလၢနလုၢ်အီၣ်နမါတပှဲၤဘၣ်. နမါမ့ၢ်တၢၤကွံာ်နၤ, ပတဲလၢနတကျိးဘၣ်နးတုၤချုး ပိာ်မုၣ်တၢၤကွံာ်နၤ, တၢ်တဘၣ်ဘၣ်န့ၣ် ပှၤဟ့ၣ်လီၤပိာ်ခွါခဲလၢာ်လီၤ. ယတဲဘၣ်နၤနီၤ, လိၤလိၤလၢနကအဲၣ်နမါန့ၣ် ဆိကမိၣ်ဒံးအဝံၤနီၤ, ကိးဒံကိးဂၤ ပတၢ်တအိၣ်တယံာ်ဘၣ်ကၢ်စိးပှၤအံၤဧါ, ပအဲၣ်ဆၢနာ်က့ပှၤခံအဲၣ်ဆၢန့ၣ်, ပအဲၣ်ဆၢတၢ်တဆၢလီၤ. တၢ်လၢပကၢထီၣ်ပှၤညီလၢပတၢ်တအိၣ်ဘၣ်အံၤန့ၣ်, ပမ့ၢ်အဲၣ်ပှၤညီလၢညါခီန့ၣ်, ပတီၢ်လီၤက့ၤပှၤ, ပတဲဆါပှၤ, ပဒုးထူပှၤ, ပနၢ်တမုာ်ဘၣ်. တၢ်လၢပကၢထီၣ်ပှၤညီန့ၣ်, ပတၢ်အိၣ်ဂ့ၤတအိၣ်ဘၣ်ဂ့ၤဂ့ၤ, ပအီၣ်မ့ၤဒ်သိးသိးလီၤ, ပစးအိၣ်ဒ်သိးသိးလီၤ. ယကတဲဂ့ၤနတၢ်တမံၤနီၤ, ဖိဒံဖိသၣ်ကိးဂၤဒဲး, တၢ်လၢပိာ်မုၣ်လၢ Facebook ပူၤန့ၣ်, နတဘၣ်နာ်အီၣ်စးဘၣ်, ယတဲဘၣ်နၤ, ကၠီဝဲအံၤကၠီဘၣ်ဘၣ်လံ, လၢညါခါန့ၣ်, အတဲတၢ်ဒီးယၤတဂၤ အတဲလၢအကအဲၣ်ယၤ, ယအိၣ်န့ၣ်စ့တမၢ, အဟဲဟးအိၣ်ယၤ, အဟဲတုၤဒီးအထံၣ်ယဒၢးဝၣ်, ယဒၢးခိၣ်လၢလါထၢလၢ်, မ့ၢ်လၢခံန့ၣ် ယထိအိၣ်တသ့နီတဘျီလၢၤဘၣ်. အဘျီၣ်ယ Face ဘျီၣ်ယ Line ပျီ, တၢ်လၢပိာ်မုၣ် Facebook ပူၤအံၤ ယတဲဘၣ်နၤ, အလီၤကီးလၢပှၤစဲးအိၣ်လဲၤလဲၤလီၤ. တၢ်လၢစံးဒုး, မ့ၢ်အီၤဒုးဆိကမိၣ်ထီၣ်ပိာ်မုၣ်လဲၤလဲၤ, ပှၤတဲဝဲထံနီၣ်ဘျၢၣ် ပှၤဘျၢၣ်အီၤစံး, အီထီၣ်စံးပှ့ၤဘၣ်တမံၤ ဘၣ်ဒီးကမ့ၢ် ယဆိကမိၣ် အိၣ်ဆူၣ်လၢကီးကိးဂၤ, တၢ်လၢယၤအံၤန့ၣ်, ပှၤစိာ်ယၤလၢကၠူတၢ်လဲၤတၢ်, ယဒိၣ်ထီၣ်အံၤ ယကၠူတၢ်ဒီးယလဲၤတၢ်လီၤ. တမ့ၢ်ယကၠူပှၤလံဘၣ် ယတဲဘၣ်နၤ, ယကၠူပံၤတမံၤလီၤ. အိၣ်ဆူၣ်လၢကီးကိးဂၤ, တၢ်တနံၤညါအံၤ ယကဟဲတဲဂုာ်နတၢ်တမံၤနီၤ, လၢညါအိၣ်တဘျီ, ယလဲၤလီၤမၤတၢ်လၢယိၤဟံၣ်ဒီးယဖါတံၢ်, ယလဲၤဖဲးန့ၢ်ယိၤတကွံကျိာ်, နၢ်တပၢၢ်ယိၤနီတဂၤဘၣ်, ယိၤမၢယန့ၣ်ဒီးမၤယန့ၣ်, ပှၤမုၢ်ဟါလီၤယဖါတံၢ်မၢယလဲၤပှ့ၤအီၣ်တၢ်လၢယိၤဒၢး, ပှၤယလဲၤပှ့ၤအီၣ်စ့ဧါ ယတဲယဖါတံၢ်, ယဖါတံၢ်အီၤနၢ်တပၢၢ်ယိၤ ယၤအီၤယနၢ်တပၢၢ်ယိၤ, ပှၤယနၢ်ပၢၢ်တဖျၢၣ်နၤ ယတဲညၣ်ပာ်ထူ, မ့ၢ်တထံၣ်ညါဒီးယလဲၤ, ယလဲၤတုၤယိၤဒၢး, ယစးအီၤညၣ်ပာ်ထူအိၣ်ယၤ, ယိၤတဲဆၢယၤပာ်ထူဘိမံ, ယတဲအီၤမံမံဘၣ်ဆိလီၤ ယက့ၤဃိမံအီၤတဂၤလီၤ, ယခိးခိးတမီၢ်ဘၣ်ဟ့ၣ်လီၤယၤဘၣ် ယက့ၤ တၢ်လၢညါခါပတထံၣ်လိာ်သးဒီးယိၤဒီးစံနီတဘျီကဲ, ပအိၣ်လၢကစၢၢ်ကၠိ, ပတလဲၤဘၣ်, တဂ့ၤဘၣ်လံ ပတဂ့ၤဘၣ်လဲ ယကၢထီၣ်လၢကၠိမဲာ်ညါန့ၣ် 25 နံၣ်ယၤ, နၢ်တပၢၢ်ယိၤနီတဖျၢၣ်ဘၣ်လၢညါ, ခါအံၤနၢ်ပၢၢ်ပူၤစဲးပူၤစဲး အီၣ်မ့ၤဂီၢ်အီထံဂီၢ်, မုၢ်ဂၢ်ဖါတံၢ် နဖိနလံၤလီၤမၤလိတၢ်လၢဝ့ၢ်ပူၤဒီး, နအိၣ်လၢခံနဆါဆါလီၤ နကျီနမနၢ်လၢနစၢးနဖိနလံၤ, နတလဲၤလီၤကွၢ်နဖိနလံၤနီတဘျီလၢဝ့ၢ်ပူၤန့ၣ်, အမၤလိတၢ်တမၤလိတၢ်ဘၣ်, နဘၣ်စးလၢယၤအံၤ, တၢ်စးန့ၣ်န့ၣ် ယဘၣ်ဘၣ်လၢာ်လံ, အတမၤလိတၢ်နီတမံၤဘၣ်, အလဲၤမၤလိထါခံလီၤ အတမၤလိလံ နမၤလိလဲၣ်ဘၣ် ယတဲနၤ နတဘၣ်လိၣ်ဆါလီၤနကျီနမနၢ်လၢၤဘၣ်, မၢလၢနဖိနလံၤဟဲက့ၤမၤက့ၤတၢ်လၢကစၢၢ်ကလိ, မၢလၢပနၢ်လဲၤလီၤမၤလိတၢ်န့ၣ် ယတဲနၤ, အဂ့ၤဒၣ်ခီ, အိၣ်ဆူၣ်လၢကီကိးဂၤ, တၢ်တနံၤညါ ယကဟဲတဲဘၣ်ဃးလၢပှၤဖိသၣ်လၢတအိၣ်လၢၤဘၣ်တဖၣ်န့ၣ်နီၤ, တမ့ၢ်လၢတဂၤခံဂၤဘၣ်, ပှၤဖိသၣ်တခါန့ၣ် ပမၤသံဝဲဒၣ်န့ၣ် ခဲလၢာ်န့ၣ် အဂၤ 30 ဘျဲၣ်ညါ, ယကွၢ်န့ၣ်ဒုး ယမဲာ်ထံလီၤကိးမုၢ်နံၤလီၤ. တၢ်လၢပှၤဖိန့ၣ် ပအဲၣ်ကိးဂၤလီၤ. ဖိသၣ်လၢတသ့ၣ်ညါတၢ်နီတမံၤဒံးဘၣ်, အနံၣ် 3 နံၣ် 4 နံၣ်ဒံးလီၤ. တၢ်လၢယိၤကီၢ်ခါအံၤန့ၣ် တဒ်သိးလၢညါလၢၤဘၣ်. အိၣ်ဒီးကသံၣ်အိၣ်ဒီးကပၢ်, အိၣ်ဒီးတၢ်အီမိၣ်တၢ်အီကွဲ, ပှၤလၢအအီကသံၣ်အီကပၢ်တခါန့ၣ် လဲၤမၤသံဘၣ်ပှၤဖိသၣ် ပှၤကညီလၢအီဘၣ်ကသံၣ်အီဘၣ်ကပၢ်, နကဘၣ်နီၣ်လီၤက့ၤနသး, အီလၢတဂ့ၤနီၤ, ကိးဒံကိးဂၤ, ကွၢ်ဒုးလီၤသးကညီၤဒိၣ်မး, တၢ်လၢဖိသၣ်သ့ၣ်ညါတၢ်နီတမံၤဒံးဘၣ်, မၤသံဝဲဒၣ်လီၤ, မ့မ့ၢ်ပဝဲဒီးပမၤတလီၤဘၣ်မး, တၢ်ကန့ၣ်ဒီး ပထံၣ်ထီၣ်ဒီး ပမဲာ်ထံလီၤဒီးထံၣ်ဃီလီၤ. ပှၤမိၢ်ပှၤပၢ် ပှၤလုၢ်ဒိၣ်ထီၣ်ဝဲ, ပှၤအဲၣ်ဝဲ, လဲၤမၤပှၤဖိပှၤလံၤယါန့ၣ်န့ၣ်, ဆိကမိၣ်တဘၣ်ဘၣ်. အဝဲန့ၣ် အဆိကမိၣ်ဝဲတဘၣ်ဘၣ်. မ့ၢ်တၢ်ကသံၣ်နုာ်လီၤလၢအသးပူၤ, တၢ်လၢကသံၣ်နုာ်လီၤသးပူၤတဘျီဃီန့ၣ် အတသ့ၣ်ညါတၢ်နီတမံၤလၢၤဘၣ်. မၤသံဒီးအဖိဒီးအမါခဲလၢာ်လီၤ. ယတဲယုာ်နၤ